ကဲ နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးနီၤ, တနၤညါဒ်ဟဲပာ်လီၤန့ၢ်က့ၤ ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ဒုးအိၣ်ဒၣ်တၢ်ကစီၣ်ဖုၣ်ဖုၣ်ဖိခံခါလီၤ. တၢ်ဂ့ၢ်တၢ်ကျိၤအီၤဒုန့ၣ် တၢတခါန့ၣ်နီၤ အဲၣ်ဒိးတဲပၠးဝဲဒီပုၢ်ဒီဝဲၢ်ဘၣ်ထွဲဘၣ်ဃးဝဲဒၣ်ဒီး တၢ်ကဲထီၣ်သးလၢပကညီကီၢ်စဲၣ်ပူၤလီၤမ့ၢ်နီၤ. ခီပညီတၢ်ဂ့ၢ်တၢတခါန့ၣ် ဘၣ်ဃးဝဲဒၣ်လၢပသ့ၣ်ညါဝဲလၢကါကစၢ်တဂၤ အနီၣ်ကါမ့ၢ်နီၤ, အနီၣ်ကါဒီးအဝဲကျ့ၣ်မုၣ်ကနီၤမ့ၢ်နီၤ, ကျ့ၣ်မုၣ်ကနီၤဒီးကါတကျၢၢ် တၢ်ဂ့ၢ်ကဲထီၣ်သးတခါ. တၢ်ဂ့ၢ်တခါန့ၣ် ကဲထီၣ်သးလၢဘံလ့ကီၢ်ဆၣ်အပူၤမ့ၢ်နီၤ, လၢကဲထီၣ်ဝဲဒၣ်လၢဘံလ့ကီၢ်ဆၣ်အပူၤ, ဒီးကါတကျၢၢ်တဘျီဝဲအံၤန့ၣ် ပှၤဘၣ်ဒိဝဲဒၣ်ခဲလၢာ်နွံဂၤ, ဒီးသံဝဲဒၣ်တဂၤ, တၢ်ဂ့ၢ်တၢ်ကျိၤတၢ်ပိာ်ထွဲန့ၣ်လီၤ. အဝဲဒၣ် ပသ့ၣ်ညါဝဲဒၣ်လၢပှၤသံဝဲဒၣ်နွံဂၤ ဘၣ်ဒိဝဲတဂၤနီၤ. ဒီးတၢ်ကစီၣ်လၢခံဂၤတခါန့ၣ် ဘၣ်ထွဲဘၣ်ဃးဝဲဒီးသုးမီၤစိရိၤအပှၤသ့ၣ်တဖၣ် လၢရၢၢ်ခၢၣ်ကီၢ်စဲၣ်န့ၣ်မ့ၢ်နီၤ, ကလၢ AA တကပၤ တၢ်ဒုးကဲထီၣ်ဒီးခဲန့ၣ် အဝဲသ့ၣ်စံၣ်နုာ်လီၤကဒီးလၢ အဝဲသ့ၣ်စံၣ်နုာ်လီၤကဒီးဝဲဒၣ်လၢ အဝဲ Bangladesh အထံကီၢ် ဖဲလါမ့ၤ 5 သီအနံၤဂီၤခီန့ၣ် စံၣ်လီၤကဒါဝဲဒၣ် 88 ဂၤ, ခဲလၢာ်ခဲဆ့န့ၣ် ထီၣ်ဘးဝဲဒၣ်ဖဲလါမ့ၤတီၢ်ပူၤန့ၣ်မ့ၢ်နီၤ, စးထီၣ်ဖဲဒၣ်ဖဲလါမ့ၤ 3 သီ လါမ့ၤ 4 သီဒီးလါမ့ၤ 5 သီန့ၣ် သုးမီၤစိရိၤအပှၤလဲၤစံၣ်နုာ်လီၤကဒီးလၢ Bangladesh အထံကီၢ်ပူၤန့ၣ် 120 ဂၤ မ့ၢ်ဝဲဒၣ်ပှၤသၢဒူၣ်တဒူၣ်လၢအစံၣ်နုာ်လီၤမ့ၢ်နီၤ, တၢ်ဂ့ၢ်တၢ်ကစီၣ်တၢ်ပိာ်ထွဲခံဂၤတခါန့ၣ်လီၤ. ဒီပုၢ်ဒီဝဲၢ် ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်ဒီး ပပာ်လီၤဝဲဒၣ်သ့ၣ်တဖၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်ဒီး ပတဟံးတၢ်ဆၢကတီၢ်ယံာ်ယံာ်ဘၣ်, သနာ်က့ဒီး အဝဲကမ့ၢ်တၢ်ကစီၣ်လၢအဖုၣ်လီၤ. တၢ်ကဲထီၣ်သးတၢတခါန့ၣ် အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကစီၣ်န့ၣ် ကဲထီၣ်သးလၢကီၢ်သူလ့ၤတၢ်ပၢဟီၣ်ကဝီၤ ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် KNU အဝဲဒၣ်ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်ဘံလ့ကီၢ်ဆၣ် လၢအမ့ၢ်ဝဲဒၣ်ကျဲမုၢ်လၢကဂ့ၢ်ဃီၣ်သးလၢဝ့ၢ်တကူၣ်ဒီးမီၣ်လမၠဲၣ် ကျဲမုၢ် သိလ့ၣ်ကျဲမုၢ်ခိၣ်ဖဲန့ၣ်, ဒီးသိလ့ၣ်ကျဲမုၢ်တဘိန့ၣ် ပနၢ်ဟူခဲခဲလီၤ လၢသုးက့တၢဟီၣ်ကဝီၤန့ၣ် ပသ့ၣ်ညါတၢ်ဒုးတၢ်ယၤကဲထီၣ်ခဲခဲလီၤ. ဒီးမီၤစိရိၤသုးသ့ၣ်တဖၣ်မ့ၢ်ဟဲထီၣ်န့ၣ် ပှၤခးဝဲထီဘိ ပှၤခိးထုးဒီးမ့ၣ်ပိၢ်မ့ၢ်ကျဲတဘိန့ၣ်စ့ၢ်ကီးလီၤ. ဒီးသိလ့ၣ်ကျဲမုၢ်ခိၣ်န့ၣ် တနံၤညါအံၤ တမ့ၢ်လၢတၢ်ဒုးကဲထီၣ်ဘၣ်, တၢ်ကဲထီၣ်သးတခါန့ၣ် ဒ်အံၤတဲဝဲဒၣ် တၢ်ကဲထီၣ်သးလၢ ကါတကျၢၢ်တၢ်ဂ့ၢ်န့ၣ် ကဲထီၣ်သးဖဲလါမ့ၤ 4 သီ 2024 အနံၤ, နီၢ်နီၢ်တၢ်ဂ့ၢ်တခါယဖးဒီး အဲၣ်ဒိးတဲပၠးဒီပုၢ်ဒီဝဲၢ်မ့ၢ်နီၤ, ကဲထီၣ်တၢ်မၤလိစ့ၢ်ကီး ဒီးကဲထီၣ်တၢ်ပလီၢ်စ့ၢ်ကီးလၢပှၤလၢနီၣ်ကါဖိနီၤ, ပိာ်ခွါဖိသ့ၣ်တဖၣ်မ့ၢ် ပိာ်မုၣ်ဖိသ့ၣ်တဖၣ်မ့ၢ်နီၤ. ဒီးကဘၣ်ဝဲဒၣ်ဖဲလါမ့ၤ 4 သီ 2024 ဂီၤခီနၣ်ရံၣ် 10 အဆၢကတီၢ်န့ၣ် တဲဝဲဒၣ် ကါတကျၢၢ်ဝဲဒၣ် ကါတကျၢၢ်ဝဲဘျီနီၤ, ကါတကျၢၢ်ဝဲဒၣ် ပှၤသံဝဲဒၣ်တဂၤ, ဒီးပှၤဘၣ်ဒိဝဲဒၣ်နွံဂၤန့ၣ် ဘၣ်ဃးဝဲဒၣ်လၢကိးဒၣ်လၢ စုစည်းအားမ စုစည်းအားမနီၤ, ကိးဒၣ် စုစည်းအားမ အဝဲ အရေးပေါ်ကယ်ဆယ်ရေးအဖွဲ့ မ့ၢ်နီၤ, ခီပညီန့ၣ် အ့မၠူလၢ အဖွဲ့ တဖွဲ့န့ၣ် ပှၤလၢလဲၤဂုာ်ကျဲးစၢးမၤစၢၤဒၣ်လၢကလီ အ့မၠူလၢ ချက်ခြေနီအဖွဲ့ မ့ၢ်နီၤ, ဂၤတဲဝီအဖွဲ့တဒူၣ်န့ၣ် အဝဲသ့ၣ်လဲၤဂုာ်ကျဲး အဝဲပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤဒီးတဲဖျါထီၣ်ဝဲဒၣ်တၢ်ဂ့ၢ်သ့ၣ်တဖၣ်ဒ်န့ၣ်လီၤ တဲဝဲဒၣ်မ့ၢ်နီၤ. ဒီးဖဲဝ့ၢ်တကူၣ်မီၣ်လမၠဲၣ်သိလ့ၣ်အကျဲမုၢ်ခိၣ်လိၤလိၤန့ၣ် တဲဝဲဒၣ်ပှၤနီၣ်ကါဖိတဂၤဟဲနီၣ်ဃီၤဝဲဒၣ်အကါန့ၣ် van ခီပညီအပိၢ်စၢ်ဒ်သိး Taco van တခိၣ်မ့ၢ်နီၤ, တဲဝဲဒၣ်ဟဲနီၣ်ဃီၤဝဲဒၣ်လိၤလိၤလီၤ တဲဝဲဒၣ်အပိၢ်စၢ်န့ၣ် ဟဲနီၣ်ဝဲဒၣ်န့ၣ် တဲဝဲဒၣ် အဝဲဟဲနီၣ်ဝဲဒၣ် မ့ၢ်ဝဲဒၣ်ကါတခိၣ်လၢအတီၢ်ဝဲဒၣ်ပှၤလဲၤတၢ်က့ၤတၢ်ဖိလီၤ. ခီပညီဒီး ပှၤနီၣ်လဲအီၣ်ကါဒ်လီၤမ့ၢ်နီၤ, ကါန့ၣ် အဝဲဟဲဝဲဒၣ်ဒ်သိးယပာ်ဖျါလၢ ကပာ်ဖျါက့ၤကီးလၢအဝဲဒၣ်ဖဲတၢ်ကစီၣ်တၢ်မဲာ်ညါဖဲန့ၣ်မ့ၢ်နီၤ, ဟဲနီၣ်ဃီၤဝဲဒၣ်န့ၣ် တဲဝဲဒၣ်မ့ၢ်နီၤ ဘိးကတုၤဝဲဒၣ်ဖဲနုာ်လီၤဝဲလၢဘံလ့ကီၢ်ဆၣ်ဖဲသပံၤကိသဝီ တချုးတုၤဝဲဒၣ်သပံၤကိသဝီကျဲဖးဒ့ဘၣ်န့ၣ် တဲဝဲဒၣ်ဖဲန့ၣ် ကျဲက့ၣ်နဲၣ်အိၣ်တစဲးဖဲန့ၣ်အခါန့ၣ် ဖဲသဝီခိၣ်ထီးန့ၣ် ကါကစၢ်န့ၣ် အဝဲပကတဲလဲၣ် ကါအကစၢ်န့ၣ် တ့ၢ်ဝဲဒၣ်ကါ အထ့ဝဲဒၣ်ကါစ့ၣ်မ့ၢ်နီၤ, ခီပညီန့ၣ် ကါစ့ၣ်န့ၣ်ဆူၣ်တလၢ အထ့ဝဲဒၣ်ကါစ့ၣ်တန့ၢ်လၢၤဘၣ်ဒီး တဲဝဲဒၣ် အကါန့ၣ်လီၤတကျၢၤဝဲဒၣ်န့ၣ်လီၤ တဲဝဲဒၣ် လီၤတကျၢၤဝဲလီၤ. လၢကါပူၤန့ၣ် ပှၤအိၣ်ဝဲဒၣ်ဃိးဂၤ ပှၤဒိးကါခဲလၢာ်ခဲဆ့ဒီး ကါကစၢ်ပှၤနီၣ်ကါန့ၣ်ခဲလၢာ်န့ၣ် ခဲဆ့န့ၣ်ဃိးဂၤလီၤ. တဲဝဲဒၣ်ပှၤဒိးသိလ့ၣ်တဖၣ်န့ၣ် ဘၣ်ဒိဝဲဒၣ်နးနးလီၤ. အကျါပိာ်မုၣ်တဂၤန့ၣ် အခီၣ်တူာ်က့ၤဝဲဒၣ်တပၤ အခီၣ်တူာ်ဝဲဒၣ်တပၤ အခိၣ်သၣ်ဃံဘၣ်ဒိဝဲ, အခိၣ်သၣ်ဃံစ့ၢ်ကီးဘၣ်ဒိဝဲ ဒီးလၢခံန့ၣ် တၢ်သ့ၣ်ညါလၢပိာ်မုၣ်တဂၤသံဝဲလၢ တၢ်ဆါဟံၣ်အပူၤန့ၣ်လီၤ. ပှၤဟီၣ်ကဝီၤဖိတဂၤတဲဖျါထီၣ်က့ၤဝဲတၢ်ဂ့ၢ်လီၤ. တၢ်ကဲထီၣ်သးန့ၣ်မ့ၢ်ဒ်အံၤ တဲဝဲဒၣ်ခီထီန့ၣ် တၢ်ကဲထီၣ်သးမ့ၢ်ဒ်အံၤ ပှၤဒိးကါ အကျါတဂၤတဲဖျါထီၣ်ဝဲတၢ်ဂ့ၢ်ဒ်အံၤ တဲဝဲဒၣ် ကါကစၢ်န့ၣ် တဲဝဲဒၣ် ဒီးပှၤဒိး ပှၤနီၣ်ကါဖိ ကါကစၢ်ဒီး တဲဝဲဒၣ်အသကိးလၢတၢ်မဲာ်ညါခံဂၤန့ၣ် အဝဲသ့ၣ် ပှၤတဂၤန့ၣ်စ့ၢ်ကီးန့ၣ် မ့ၢ်ပှၤလၢ ဟဲဒိးလဲဝဲသိလ့ၣ်စ့ၢ်ကီးလီၤ. တၢ်မ့ၢ်ဝဲဆ့ၣ်နီၤလၢကါမဲာ်ညါန့ၣ် အဝဲဒီးအဝဲဆ့ၣ်နီၤတဲသကိးန့ၣ် ဟဲဒၢးဝဲကါန့ၣ် sorry ဒီးအဝဲသ့ၣ် ကါန့ၣ် ဘူးကတုၤဝဲဘံလ့ကျဲနုာ်လီၤဖဲသပံၤကိသဝီန့ၣ် တဲဝဲဒၣ်ဖဲန့ၣ်မ့ၢ် တဲဝဲဒၣ် ဘူးကတုၤဝဲကျဲက့ၣ်နဲၣ်န့ၣ် အကါန့ၣ်ဒီးကျဲပျီပျီလီၤ. ကျဲန့ၣ်ဖဲန့ၣ် ကျဲဖးလဲၢ်ညါတဲဝဲ ဒီးဟဲနီၣ်ဝဲကါန့ၣ် အစ့ၣ်ဒုးဆူၣ်တစဲးဖိယံၤ ဖဲန့ၣ်အခါန့ၣ် တဲဝဲဒၣ်မ့ၢ်နီၤ ထံၣ်ဝဲဒၣ်မုၣ်ကနီၤ ခီပညီဒီးမုၣ်ကနီၤဟးလၢကျဲကပၤယဲန့ၣ်မ့ၢ်နီၤ, ထံၣ်ဝဲဒၣ်မုၣ်ကနီၤဟးပိာ်သးခံန့ၣ်သၢဂၤယဲန့ၣ်မ့ၢ်, ဒီးသၢဂၤဒုးပှၤကထံကိးဂၤဒဲးလီၤ ပှၤဒၢးကါယဲန့ၣ်မ့ၢ်, ပိာ်သးခံလီၤဒုန့ၣ် လၢအသကိးန့ၣ် တၢ်လၢကီၢ်ပယီၤန့ၣ် ပှၤနီၣ်ကါန့ၣ် အဝဲစံဒၢးကပၤန့ၣ် အဝဲအိၣ်လၢအံၤတပၤအီၤမ့ၢ်နီၤ ဒ်သိးယိၤကီၢ်တပၤ, ခီပညီဒုးပှၤဆ့ၣ်နီၤဆ့ၣ်နီၤလၢပၤယဲန့ၣ် ဒီးအဝဲဆ့ၣ်နီၤလီၤဒုဒီး အဝဲလၢအသကိးလၢဒၢးကါတဂၤန့ၣ် အခွဲးတံၢ်ဝဲဒၣ် ကါကဆါန့ၣ် တဲဝဲဒၣ်ခွဲးတံၢ်ထံၣ်မုၣ်ကနီၤမ့ၢ်နီၤ, တၢ်ဘံလ့မုၣ်ဒုး ပှၤလၢအိၣ်လၢသုးက့တၢဘံလ့တဖၣ်ဒုးနီၤ ဘံလ့မုၣ်ဒုးလၢဒိၣ်တၢ်ဂ့ၤဘၣ်ဂ့ၤလီၤ လၢလၤအၢဘၣ်လၤအၢကွံလီၤ တၢ်လီၢ်ကီၢ်တီၤဒဲးလီၤမ့ၢ်တခါန့ၣ်, ဒီးအဝဲဆိကမိၣ်ဒီးကထံၣ်ဝဲဒီးကကွံဝဲကလံၤယၤသ့ၣ်နီၤ ထံၣ်ဝဲဒၣ်လၢ မုၣ်ကနီၤဖိဒီး တၢ်ကီၢ်ပယီၤမုၣ်ဒုးနသ့ၣ်ညါတၢ်လီၢ်မ့ၢ်နီၤ တလဒဲးဖိဒီးသဒၢမုၣ်ဟးပိာ်သးခံန့ၣ် အဝဲခွဲးတံၢ်ကါကစၢ်လၢန့ၣ် ကါကစၢ်န့ၣ်ကျ့ၣ်ဃီၤဒီး ကါကစၢ်ကျ့ၣ်လီၤဒုန့ၣ် ခီပညီဝဲကျ့ၣ်လီၤဒုန့ၣ် အဝဲအကါန့ၣ် တုၤဘူးကတုၤကျဲကံနၢၣ်န့ၣ် အကါန့ၣ်နုာ်လီၤအီၣ်လၢပှၤကျိၤယဲန့ၣ်မ့ၢ်နီၤ, နုာ်လီၤအီၣ်လၢပှၤကျိၤလီၤဒုဒီး ကါလၢဟဲလၢမဲာ်ညါတခိၣ်န့ၣ် ပံပံအီၤဒ်န့ၣ်, ဖဲပံပံအီၤဆၢကတီၢ်အခါန့ၣ် အဝဲဖုးအဝဲန့ၣ်ကွၢ်ဒီး ကွၢ်လၢကွၢ်စ့ၢ်ထီၣ်ယၤသ့ၣ်နီၤ, မ့ၢ်တၢ်ပိာ်ခွါဒီးကွၢ်တၢ်နသ့ၣ်ညါတၢ်လီၢ်မ့ၢ်နီၤ, တၢ်ဒုးကကွၢ်သးလၢပှၢ်ခံဒီးကကွၢ်ခံကိၢ် မ့ၢ်ဒီးကကွၢ်ခိၣ်သဲၣ်ဆူၣ်မ့ၢ် တၢ်လၢပိာ်ခွါန့ၣ် အါတက့ၢ်လၢမ့ၢ်ကွၢ်ပိာ်မုၣ်န့ၣ်မ့ၢ်ယၤ, ကွၢ်ဝဲဒၣ်တၢ်န့ၣ် ကကွၢ်ခိၣ်သဲၣ်ဆူၣ် မဲာ်သၣ်သးနါပှၢ်ခံကိၢ်လၢခီၣ်ဒုၣ်သၣ်နီၤ, ပိာ်ခွါန့ၣ် တၢ်ကွၢ်ဒ်န့ၣ် မ့ၢ်ပိာ်မုၣ်တၢ်ကွၢ်န့ၣ် ကကွၢ်ဆူလၢခီၣ်မုၢ်မ့ၢ်နီၤ, ကွၢ်ဝဲတဲယိၤဝဲဒ်န့ၣ် အဃိန့ၣ်လီၤဒုဒီး အဝဲကျ့ၣ်အီၤလၢကါန့ၣ်နုာ်လီၤ, ကါနုာ်လီၤလၢပှၤကျိၤဒီး ကါလၢဟဲလၢနခိၣ်န့ၣ် ပံပံအီၤဒ်န့ၣ်မ့ၢ်နီၤ, ဒီးအဝဲဖဲန့ၣ် အဝဲက့ၤကွၢ်တၢ်ကျဲဒီး အဝဲတဖိဒီး အဝဲဝံၣ်ဝဲဒၣ်အကါ အနီၣ်ဝံၣ်န့ၣ် အဝဲက့ၤဂုာ်ဝဲဒၣ်ကျဲဆၢကတီၢ်ခါန့ၣ် ခီဖျိလၢကါစ့ၢ်တဆူၣ်ဒီး အဝဲယီၢ်ဝဲ brake ဒီး အဝဲထံဝဲတန့ၢ်ဒီး ကါန့ၣ်တကလဲာ် ခီပညီတကျၢၢ်ဝဲလၢကျဲမုၢ်ခိၣ်ဒ်န့ၣ်မ့ၢ်နီၤ, လၢတၢ်ဂ့ၢ်ဝဲအံၤဖီခိၣ်န့ၣ် ကါတကျၢၢ်ဝဲဖဲန့ၣ်န့ၣ် ဖဲကါတကျၢၢ်ဆၢကတီၢ်န့ၣ် ကါန့ၣ် ကတဲလၢအခိၣ်ကျါလၢအစဲးအကါဘၢတခါန့ၣ်တကျၢၢ်မ့ၢ်နီၤ, ဖဲန့ၣ်ဝံၤလီၤဒီး ပကတဲယၤလဲၣ် အဝဲဒၣ် ပကတဲကါလၢတကျၢၢ်ဒီး ပှၤလဲၤမၤစၢၤဆၢကတီၢ်ဒီး အဝဲသ့ၣ်ဘၣ်ဒိကိးဂၤဒဲးလီၤ. ဘၣ်ဒိဝဲဒၣ်ကါကစၢ်ယွၤပှၤဒိးကါဖိခဲလၢာ်ခဲဆ့န့ၣ် ဃိးဂၤန့ၣ် ဘၣ်ဒိခဲလၢာ် သနာ်က့ပှၤလဲၤဆှၢအံၤ အဝဲသ့ၣ်လၢဘံလ့တၢ်ဆါဟံၣ် လၢအမ့ၢ်ဝဲဒၣ်ကိးဒၣ်ဆူၣ်ဆံနီၤ ဆူၣ်ဆံအါမး အဝဲ တဂၤတဲဂီၤဖှဲးတဖှဲးန့ၣ် အမံၤလၢလဲၤဆှၢအဝဲသ့ၣ်တၢ်ဆါဟံၣ်ဒီး မ့မ့ၢ်လၢပိာ်မုၣ်တဂၤန့ၣ်ဒုး ပှၤဒိးကါကျါပိာ်မုၣ်ပၢ်တဂၤန့ၣ်ဟီဒုန့ၣ် အဝဲဘၣ်ဒိနးမ့ၢ်နီၤ, ခီပညီအခီၣ်န့ၣ်ဖျိးထီၣ်လၢမၢ်ချၢ ဒီးအဝဲခီၣ်န့ၣ် အဝဲကါတလ့ၤသးဒီး အဝဲခီၣ်န့ၣ်တူာ်ဝဲလၢအထွဲတပၤ ဒီးအစံၣ်တပၤစ့ၢ်ကီးန့ၣ် ဘိတူာ်ဒီးအခိၣ်သၣ်ဃံစ့ၢ်ကီးဘၣ်ဒိဝဲအဃိန့ၣ် ခီဖျိလၢအသွံၣ်ယွၤအါဒီးအဝဲသံဝဲလၢတၢ်ဆါဟံၣ်ပူၤတဂၤန့ၣ်လီၤ. အဝဲန့ၣ်တၢ်ဂ့ၢ်လၢတၢ်ကဲထီၣ်သးတခါမ့ၢ်နီၤ, တၢ်လၢကါ accident န့ၣ် ဒီပုၢ်ဝဲၢ်ကဲထီၣ်သးဒီးပှၤကညီဒုး ယဆိကမိၣ်ဒီဒုးယဲစ့ၢ်ကီးန့ၣ် ယနီၢ်ကစၢ်နီၢ်ကါန့ၣ် ကါ accident ကဲထီၣ်တဘျီစ့ၢ်ကီးမ့ၢ်နီၤ, ကဲထီၣ်ဖးဒိၣ်ဒိၣ်မုၢ်မုၢ်န့ၣ် ဖဲလၢ အဝဲ Omaha Freeway ဒီတီခိၣ်လီၤ, အဝဲန့ၣ် ပကလဲၤခးလၢဂီၤခီန့ၣ် ခီပညီန့ၣ် ကါအီၤဒုန့ၣ် ယသကိးကါမ့ၢ်နီၤ, တၢ်တဂီၤန့ၣ်န့ၣ် အဝဲမၤသးကါန့ၣ် ဖဲပနီၢ်သီသီန့ၣ် အဝဲအဆဲးဖျါန့ၣ် ပသ့ၣ်ညါလီၤဒုန့ၣ် ယဝံၣ်လၢစံၣ်တပၤန့ၣ်မၤသး အဃံးန့ၣ် ယတဲထံၣ်ဒံးမ့ၢ်နီၤ, ကါခိၣ်အံၤမၤသးတထုး အထုးတမုာ်ဘၣ်မ့ၢ်နီၤ, ဒီးသ့သ့ဘၣ်ဘၣ်လီၤ ပဟးလၢ freeway လီၤဒုဒီး ဖဲကျဲဖးဒ့ကျဲဆဲးဃီၤယါမ့ၢ်, တၢ်လၢ freeway န့ၣ် အိၣ်ဒီး accident ဟးထီၣ်ဘၣ်န့ၣ် accident ဟးထီၣ်ဒီးကျဲဆဲးပှၤန့ၣ် အဝဲဒၣ် စဲးဘ့ၣ်ဂၢ်ဖးဒိၣ်တခိၣ်န့ၣ် သ့သ့ဘၣ်ဘၣ် အဝဲလဲၤဖးလီၤဝဲတီတီဝဲဒၣ်ကျဲခံဘိ ကျဲန့ၣ် freeway ဖးဒိၣ်ခိၣ်န့ၣ် အိၣ်သၢဘိမ့ၢ်နီၤ, သၢဘိန့ၣ် တီတီခၢၣ်သးန့ၣ် တီတီဝဲဒၣ်ပှၤကဟးထီၣ်ဒီးကဟံးကျဲန့ၣ် အဝဲဖးလီၤဝဲန့ၣ်ဒီး အဝဲတပာ်လီၤဝဲဒၣ်မ့ၣ်အူတၢ်နီတမံၤယဲဘၣ်နီၤ, ခီဖျိအဝဲအိၣ်ဝဲခံယုၢ်န့ၣ် ဒီးကါအီၤဒုန့ၣ် နီၢ်ဝဲဒၣ်အဝဲ brand န့ၣ်ဝဲ Honda 2010 Honda ဖးလီၢ်မ့ၢ်နီၤ, ဒီးနီၢ်ဝဲဒၣ်ဖဲန့ၣ်ဒီး အဝဲခီပညီန့ၣ် ဒီးအဝဲဒၣ် ပှၤဒိးကါန့ၣ်ယၤ ဒီးဖးသီခါ ဒီးယသကိးလၢလီၢ်ခံဂၤန့ၣ် ကဲဝဲမံၤလၢဖီတၢ်ယီၤလၢဝဲတဂၤန့ၣ် တကါကစၢ်န့ၣ် အဝဲမံၤလၢသကိးမံၤလၢ အဝဲကိးလၢမၠၣ်အံၤမ့ၢ်နီၤ, အဝဲအိၣ်ဖဲမဟါအံၤလီၤ, ဒီးအဝဲဖဲန့ၣ်ပထံဝဲတန့ၢ်လၢၤဘၣ်နီၤ, တၢ်ကဲထီၣ်သးဒီးထံ အဝဲဘၣ်မနုၤဃိလဲၣ် ကါန့ၣ် အဝဲဘူးလံမ့ၢ်နီၤ, အဘူးလံန့ၣ် အဝဲန့ၣ် ယဒွးလၢယမ့ၢ်ယီၢ် brake န့ၣ် ကါအံၤန့ၣ် အဝဲကလံၤသး ကတကျၢၢ်နးန့ၣ်ဒံး အဝဲတၢ်ခါန့ၣ်န့ၣ်နီၤ, ဒီးအဝဲဘၣ်မနုၤဃိလဲၣ် တၢ်အဝဲကးသးဘူးဘူးဒီး စဲးဘ့ၣ်ကါခိၣ်ဒီးတၢ်တၢ်ခံသၢဂ့ၤ အိၣ်လၢမဲာ်ညါလံမ့ၢ်နီၤ, တၢ်အဝဲ ပခံးတၢ်ခံးဒီးဂီၤ ယဲန့ၣ်မ့ၢ်နီၤ, တၢ်ခံးဒီးဂီၤခီဒီးယဲန့ၣ်ဒီး အဝဲဒၣ်အဝဲ တပာ်လီၤဝဲမ့ၣ်အူနီတခါယဲဘၣ် အကါန့ၣ် ပာ်လီၤဝဲတီတီဖဲကျဲဖးဒိၣ်ပူၤန့ၣ် ကါပျံၤမ့ၢ်နီၤ နီၢ် truck ဖးဒိၣ်ဂၤန့ၣ် ဒီးယတဲာ်ဝဲ truck တၢ် truck ခံန့ၣ် ဖးစိၣ်မ့ၢ်ဒီပုၢ်ဒီဝဲၢ်မ့ၢ်နီၤ, အစိၣ်ဒီးပကတဲယဲလဲၣ် အိၣ်ဝဲဒၣ်ဒီး ထးပၣ်ဖးဒိၣ်ညါန့ၣ်ဝဲန့ၣ် ဖဲ brake မ့ၢ်အူလီၢ်ခံန့ၣ် တဲာ်ဝဲဒၣ် အဝဲယတဲာ်လၢယအိၣ်တပၤန့ၣ် ယတဲာ်ဖဲန့ၣ်န့ၣ် airbag န့ၣ် အဝဲ တဖျိးထီၣ်ဘၣ် အဝဲဘၣ်တထံၣ်ဒီး ဘၣ်ဆၣ်သနာ်က့န့ၣ် ကါဘ့န့ၣ် ယသ့ၣ်ညါလံတအိၣ်လၢၤဘၣ်မ့ၢ်နီၤ, သနာ်က့ ယတဲာ်နာ်က့ ယတသးကဒ့ကဒီဘၣ်, လီၤ အဝဲဖဲန့ၣ် ယယီၢ်လီၤက့ၤ brake ယယီၢ် brake လီၤန့ၣ် ကါန့ၣ် အဝဲအစ့ၣ်န့ၣ်ဆူၣ်ဒံး, ကါ speed န့ၣ် အိၣ်ဝဲဒၣ်လၢထီၣ်လၢ60ဘျဲၣ် ထီၣ်လၢ70လီၤမ့ၢ်နီၤ, အဃိန့ၣ်လီၤဒုန့ၣ် ယဒုးဘျဲၣ်ဒီးတိၤဘီထံၣ်, အဝဲတိၤဘီန့ၣ် အဝဲဒုးတဲာ်ဒီးတိၤဘီဝံၤလီၤဒုန့ၣ် အဝဲဖဲန့ၣ် speed လီၤကးတစဲးလီၤ ဒုးတရိးသးဒီးတိၤဘီလီၤကါန့ၣ် အဝဲယက့ၤဒုးယါကဒါအံၤဒီး အဝဲကါပလံၤ အဝဲအစဲးဘ့ကါလၢအဘူးဒီး အ trailer လၢအစဲးဃုာ်သးဒီးအလီၢ်ခံ ပှၤနီၢ် truck တၢ်တခါန့ၣ် လၢအပံၤအိၣ်ဝဲဒၣ်ဖဲန့ၣ် ဘၣ်ယၤ အိၣ်ဝဲဒၣ်ဖဲန့ၣ် ဃုဘ့နီၤ တၢ်တတီၤန့ၣ် ဃုဘ့တကဆိးန့ၣ် ယသဲးဝဲဒၣ်ထံၣ်န့ၣ်လီၤဒီး ကါ engine တဖျိး လၢ pilot တခိၣ် engine တဖျိး အဝဲန့ၣ် အဝဲ Trump အခိၣ်န့ၣ် နာ်က့ အထးကိးန့ၣ်ဘံၣ်လၢာ်ကၠီလီၤ. ဘၣ်ဆၣ်သနာ်က့န့ၣ် ပမ့ၢ်တဲန့ၣ် အဝဲ ခးတဘၣ်လၢကဘၣ်က့ၤနီတဂၤဘၣ်နီၤ. လၢမ့ၢ်ယၤတဖးသီခါ ဖးသီခါတယၤဒုးဘၣ်နီတမံၤဘၣ် အိၣ်လၢကါမဲာ်ညါန့ၣ် ယဲယနီၣ်ကါမးနီၤ. သနာ်က့ ကါနီၣ်ဝံၣ်ဒုးကါ အဝဲတဘှံးလၢာ်ကၠီဘျီလီၤ. လၢပကဟးထီၣ်နာ်က့ ဟးထီၣ်တန့ၢ်ဘၣ်. နာ်က့မ့မ့ၢ်လၢယတကိးလၢ အဝဲတဂၤန့ၣ် တပာ်စံးပာ်ဝဲတဂၤဒီး အနၣ်ရံၣ်ခံသွံၣ်မး ဒီးအဝဲမၤသးဖှံဖုးပယၤကဲးကဲးတဂၤန့ၣ် ဒီးအဝဲဖှံဖုးယၤလံ အဝဲလဲၤဘၣ်ယၤန့ၣ်ဒီးမးနီၤ. ဒီးမ့မ့ၢ်လၢကါကစၢ်ဒီး အဝဲနာ်က့တဘၣ်နီတမံၤ အိၣ်လၢလီၢ်ခံ, ဒီးမ့မ့ၢ်ယၤဒ်န့ၣ် အဝဲတဘၣ်နီတမံၤယၤ ပဟးထီၣ်က့ၤသ့လီၤမးနီၤ. လၢခံဒီး ခီပညီပလံၤဟဲဒီး ပတဲသကိးက့ၤတၢ်ဒီး ပၢၤကီၢ်ဒီး ခီပညီန့ၣ် ကါပလံၤန့ၣ် တၢ်ကမၣ်အံၤလီၤမးနီၤ. ခီပညီနဖးလၢနကဲ Donald Trump န့ၣ် နကါမ့ၢ်ကဲသးတမံၤမံၤဒီး နကဘၣ်ဟ့ၣ်ဝဲ emergency life မ့တမ့ၢ်ဘၣ်ဒီး နကဘၣ်ပာ်လီၤဝဲဒၣ် ပတဲဒိ triangle တခါခါ မ့ၣ်အူတခါခါမးနီၤ. တပာ်လီၤတၢ်နီတမံၤဘၣ် လဲၤဖးလိၤလိၤလၢဝဲဒၣ် တမ့ၢ်စ့ၢ်ကီးလၢ free ဖးဒိၣ်ကိးယၤ တီတီလၢဝ့ၢ်ပှၤကဟးထီၣ်ကျဲစူၤဒီး ပှၤမ့ၢ်ဟဲက့ၤနုာ်ဟဲက့ၤနုာ်လီၤအါဖဲန့ၣ်မးနီၤ. ဖဲအိၣ်မးဒီထီ အခိၣ်န့ၣ်ဖဲန့ၣ် ဒီးအဝဲန့ၣ်အီၤဒ်ပလံၤန့ၣ် အဝဲဟ့ၣ်ဝဲယၤတၢ်ကမၣ်တခါလၢကဲဝဲဒၣ် cannot control speed လီၤမးနီၤ. ခီပညီလၢ control speed တန့ၢ်ဘၣ်ဒီး ဖဲန့ၣ်ဝံၤလီၤဒီး ပစံးတၢ်ဂ့ၢ်ဝံၤဒီး အဝဲ ယန့ၢ်ထံကဲမးနီၤ, ယန့ၢ်ထံကဲ 90 ဘျဲၣ်, န့ၢ်ထံကဲ 90 ဘျဲၣ်သနာ်က့ အဝဲတဂၤဒီးဘၣ်ထီၣ်ခိးမးနီၤ. အဝဲပလံၤအၢလၢပှၤ Donald Trump န့ၣ် ကဘၣ်ထီၣ်ခိး, မ့မ့ၢ်လၢယၤဒ်တလဲၤထီၣ်တလိၣ်ထီၣ်ခိးဘၣ်ဒီး ဟ့ၣ်ထံကဲဝံၤ သနာ်က့အီၤဒ်ဒီး အဝဲတၢ်ခဲလၢာ်အီၤဒ်န့ၣ် ပှၤနီၣ်ကါဒီးပစံးလၢယၤ ဒီးအဝဲပကတဲလၢအိၣ်လၢ record လၢယၤလီၤမးနီၤ. သနာ်က့ဒီးဖဲန့ၣ်ဝံၤလီၤ ပလံၤအီၤသံကွၢ်ဝဲ နသုကစဲးလဲၤတၢ်ဒံးဧါ, မ့တမ့ၢ်ဒီးနသုကမၤဒ်လဲၣ်, ဝဲဒၣ် မိၤဆိဒီးကစဲးလဲၤတၢ်လီၤမးနီၤ. သနာ်က့ဒီးယၤတဖးသီခါပဒံဒီးလီၤ, ပဘှီသးက့ပလဲၤခးအီၤလီၤမးနီၤ. အဝဲတၢ်ကဲထီၣ်သးဘၣ်ဒီး accident အဝဲအီၤတဘျီဒ်န့ၣ် ဝဲဒၣ်နာ်က့တဘျီတခီၣ်ဒ်န့ၣ်သ့ကီး ဒီပုၢ်ဒီဝဲၢ်မးနီၤ. ပနီၣ်ကါနာ်က့တဘျီတခီၣ်ဒီး အဝဲ ပမ့ၢ်ထံၣ် မုၣ်ကနီၤဖိသ့ၣ်မတၤမုာ်ယ့နီၤ, လံလါဝဲတံၤနၤ မုၣ်ကနီၤဖိနာ်က့သ့ၣ် မ့ၢ်ထံၣ်ဖိသၣ်ခွါဖိသ့ၣ်မုာ်ယ့, တၢ်မ့ၢ်သးတၢ်တဖျါမ့ၢ်ဝံၤ တၢ်ကဲထီၣ်သးသ့မးနီၤ. တၢ်တခါန့ၣ်ဒုး ပကတဲလၢပှၤကိးဂၤဒဲး perfect တသ့ဘၣ် ဒီပုၢ်ဒီဝဲၢ်, ပပလီၢ်ပသးထံထံနာ်က့တဘျီတခီၣ်န့ၣ် တၢ်ကဲထီၣ်သး accident န့ၣ် လၢခဲကဲထီၣ်သးဒီးပှၤန့ၣ်သ့လၢ ကိးဆၢကတီၢ်ဒီးသ့လီၤမးနီၤ. တဘျီခီၣ်ပကၠီၣ်မဲာ်ယၤ ပနီၣ်ကါပကၠီၣ်မဲာ်နီၤ, ပမဲာ်ချံအီၤဒီး ပသးန့ၣ်မံလၢဒၣ် ပဘၣ်သးမံဒိၣ်ဒီး မုၢ်ဆါခီလံတက့ၢ်ကဲထီၣ်သးန့ၣ်ဘျုးဘျီမးနီၤ, ဒ်ဒီးကါဒံတကပၤရိၤရိၤယဲန့ၣ်အိၣ်မးနီၤ. Okay, ဒ်လဲၣ်ဒ်လဲၣ်ဒီး တၢ်ကဲထီၣ်သးတခါအီၤဒ်န့ၣ် မ့ၢ်ဝဲဒၣ်တၢ်တခါလၢ အဝဲဒၣ်အဝဲန့ၣ် ကဲထီၣ်သးခီၣ်ထံးခီၣ်ဘိအီၤဒ်ဒီးကါ ဘိကျဲန့ၣ် ခီပညီန့ၣ် ဟဲနုာ်အီၤလၢသဝီပူၤနီၤ, ဘူးကတုၤဝဲသပံးကိသဝီဒီးနုာ်လီၤဝဲဒၣ်ဒီး တၢ်ကဲထီၣ်သးဒီးအီၤဒီး ခီဖျိလၢထံမုၣ်နီၤ, ဒီးထံမုၣ်နီၤဒီးကကျ့ၤဝဲယဲ ကျ့ၤဒီးဘၣ်ဒီးစ့ၢ်ကလဲၤဝဲတစဲးနီၤ, ဒီးထလၢပူၤဒီးတၢ်န့ၣ်ကဲထီၣ်သးလၢတၢ်သံတၢ်ပှၢ်ပတီၢ် ကဲထီၣ်သးလၢတၢ်တဖျါမဲာ်ပူၤန့ၣ်လီၤ. Okay, ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ပကလဲၤကဒီးလၢတၢ်ကစီၣ်ခံခါတခါမး ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤမးနီၤ. တၢ်ကစီၣ်ခံခါတခါန့ၣ် သုးမီၤစိရိၤအဝဲဒၣ်အပှၤလၢတၢ်ဒုးကဲထီၣ်ဝဲဒၣ်လၢ AA တကပၤန့ၣ် အဝဲသ့ၣ်စံၣ်နုာ်လီၤကဒီးဝဲဒၣ်လၢ Bangladesh အထံကီၢ်န့ၣ် 88 ဂၤ ဖဲလါမ့ၤ 5 သီ, လါမ့ၤ 5 သီ 2024 ဂီၤခီ 9 နၣ်ရံၣ်အဆၢကတီၢ်မးနီၤ. တၢ်ကဲထီၣ်သးန့ၣ်မ့ၢ်ဒၣ်ဒ်အံၤမးနီၤ. သုးမီၤစိရိၤနီၤ အဝဲအသုးလၢအလဲၤဃ့ၢ်နုာ်လီၤကဒီးဝဲဒၣ်ဆူ Bangladesh အထံကီၢ် 88 ဂၤကဒီးလံနီၤ. တၢ်ကစီၣ်န့ၣ်ဘၣ်တၢ်က့ၤကွဲးလီၤဝဲဒၣ်ဖဲလါမ့ၤ 6 သီ 2024 နံၣ် သနာ်က့မဟါကန့ၣ် ပထံၣ်လီၤမးနီၤ လၢအဝဲဒၣ် reel ဧါ လၢပှၤဂ့ၤ reel ဧါ အဝဲဒၣ်မ့ၢ် story ပှၤအိၣ်တခါယထံၣ်မးနီၤ အဝဲပှၤချုးဝဲသ့ၣ်လၢကဘီပူၤန့ၣ် ပှၤ တၢ်ဝဲ တၢ်မ့ၢ်သးပှၤတတူၢ်လိာ်ဝဲသ့ၣ်ဒ်သိးယိၤဘၣ်, ကီၤလၤဒုးမၤနၤအံၤနီၤ ပှၤဆီၣ်တံၢ်ဝဲသ့ၣ်တဘျုးဂၤညါပယီၤသုးဖဲန့ၣ်မးနီၤ. ဒီးလၢတၢ်ဂ့ၢ်ဝဲန့ၣ်နီၤ ရခၢၣ်ကီၢ်စဲၣ်ပူၤ ပသ့ၣ်ညါလၢရခၢၣ်တၢ်ထီၣ်ဒုးဝဲသုးမီၤစိရိၤတကပၤအံၤ တၢ်ဒုးဆူၣ်ဝဲဒၣ်လၢ AA ဟီၣ်ကဝီၤပူၤဖဲန့ၣ်မးနီၤ. သုးမီၤစိရိၤ 88 ဂၤလၢအဃ့ၢ်နုာ်လီၤကဒီးဝဲဒၣ်ဆူ Bangladesh အထံကီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်လါမ့ၤအပူၤ ဖဲ 2024 နီၤ လါမ့ၤအပူၤတနွံမးတပှဲၤဒံးဘၣ် ခီပညီပှဲၤထီၣ်ဝဲဒၣ် 5 သီတီၢ်ပူၤန့ၣ်လီၤန့ၣ် သုးမီၤစိရိၤဟဲဃ့ၢ်နုာ်လီၤဝဲဒၣ်ခဲလၢာ်ခဲဆ့ 128 ဂၤန့ၣ်လီၤ. မ့ၢ်ဝဲဒၣ်မီၤစိရိၤအသုးလၢအဃ့ၢ်နုာ်လီၤ Bangladesh အပူၤ သၢဖှဲးတဖှဲးလၢ 2024 အနံၣ်အပူၤန့ၣ်လီၤ. ဒီးတၢ်ဂ့ၢ်န့ၣ်မ့ၢ်ဒၣ်ဒ်အံၤ သုးမီၤစိရိၤဒီး AA တကပၤ တၢ်ဒုးဆူၣ်ဝဲအသိး တၢ်ဒုးကဲထီၣ်အကတီၢ်အခါ အဝဲသုးမီၤစိရိၤအပၢၤကီၢ်လၢအအိၣ်ခိးဝဲကီၢ်ဆၢအသုးသ့ၣ်တဖၣ်န့ၣ် 88 ဂၤဟဲနုာ်လီၤဃ့ၢ်ကဒီးဝဲဒၣ်ဆူ Bangladesh အထံကီၢ်ပူၤ ဖဲလါမ့ၤ 5 သီ 2024 နံၣ် ဂီၤခီ 9 နၣ်ရံၣ်အဆၢကတီၢ်န့ၣ်လီၤ. ပှၤ 88 ဂၤအံၤန့ၣ် ဟဲပၢၢ်ထီၣ် အဝဲဒၣ် သုးမီၤစိရိၤပၢၤကီၢ်သုးတဖၣ်အံၤ ဟဲနုာ်လီၤဃ့ၢ်ဝဲပၣ်ဃုာ်ဝဲဒၣ်ဒီးကဘီခံဘ့ၣ် ချံကဘီမးနီၤ ခီပညီန့ၣ် ချံကဘီဖးဒိၣ်ဘၣ်န့ၣ်နီၤ အဝဲဟဲနုာ်လီၤဝဲခံဘ့ၣ် ချံခံဘ့ၣ်န့ၣ် အဝဲသ့ၣ်န့ၣ် အတၢ်န့ၣ် အပိၢ်စၢ်ဟဲဒီးမီတီၤဘၣ်နီၤ မီတီၤဘၣ်န့ၣ်မးနီၤ ဟဲနီၤလီၤဝဲဒၣ်ခံဘ့ၣ်န့ၣ် ခီဖျိလၢဟဲခီတလၢဝဲဒၣ် ကီၢ်ဆၢတၢ်ပာ်ပနီၣ်အဝဲဒၣ်ပီၣ်လဲၣ်တြီၤမးနီၤ ထံကျိတြီၤဝဲန့ၣ်ဒီး Bangladesh အသုးကဝီၤန့ၢ်အီၤဝံၤဒီး အဝဲသ့ၣ်ဘၣ်တၢ်ဖီၣ်ချုးဝဲဖဲန့ၣ် တၢ်ဖီၣ်ချုးဖဲန့ၣ်ဝံၤအလီၢ်ခံန့ၣ် ဒီး Bangladesh ကီၢ်ဆၢသုးတဖၣ်န့ၣ် ဖဲလါမ့ၤ 5 သီ 2024 နံၣ် ဂီၤခီနၣ်ရံၣ် 10:15 မံးနံးန့ၣ် ဖီၣ်ဝဲဒၣ်ပှၤသ့ၣ်တဖၣ်ဝံၤလီၤဒ်န့ၣ် သ့ဝဲဒၣ်ကျိခဲလၢာ် သ့ဝဲဒၣ်ပယီၤသ့ၣ်တဖၣ်ကျိဝံၤလီၤဒ်န့ၣ် ပယီၤလၢသုးလၢပှၤဖီၣ်ချုးသ့ၣ်တဖၣ်န့ၣ် ဃ့ထီၣ်ဝဲတၢ်ခွဲးတၢ်ယာ်လၢ Bangladesh အပဒိၣ်အိၣ်လၢအဝဲသ့ၣ်က ဘၣ်သးအိၣ်ကဒုဝဲမ့ၢ်နီၤ. ခီပညီ စံၣ်တဘၣ်လဲၤတဘၣ်လၢၤဘၣ် ဘၣ်သးအိၣ်ကဒုဝဲဒၣ်လၢ Bangladesh အကီၢ်န့ၣ် ဃ့ထီၣ်ဝဲဒၣ်န့ၣ်လီၤ. တဲဝဲဒၣ် ဘၣ်ဆၣ်သနာ်က့ သုးမီၤစိရိၤအပှၤတဖၣ်အံၤ ဆၢကတီၢ်ခဲအံၤန့ၣ် Bangladesh ကီၢ်စဲၣ်အသုးသ့ၣ်တဖၣ်ဖီၣ်တံၢ်ဃာ်ဝဲသ့ၣ်ဒီး တၢ်စုကဝဲၤသ့ၣ်တဖၣ်န့ၣ် ဘၣ်တၢ်သံကွံာ်ခဲလၢာ်န့ၣ်လီၤ. ဒ်န့ၣ်အသိးစ့ၢ်ကီး ရခၢကီၢ်စဲၣ်ပူၤနီၤ ဘူးသံတၣ်ဒီးမီၣ်တၢ် ကီၢ်ဆၣ်တဖၣ်န့ၣ် AA တၢ်ထီၣ်ဒုးဖျိး သုးမီၤစိရိၤတၢ်လီၢ်တဖၣ်အဃိနီၤ သုးမီၤစိရိၤကီၢ်စဲၣ် ပၢၤကီၢ်သုးတဖၣ်န့ၣ် အဂံၢ်အဘါ ကအိၣ်ဝဲဒၣ်40 ဂၤ ဒီးစုကဝဲၤတဖၣ်ခဲလၢာ် ဖဲလါမ့ၤ 3 သီဒီး 4 သီနံၤန့ၣ် အဝဲသ့ၣ်နီၣ်ဂံၢ်ဖဲန့ၣ်စ့ၢ်ကီး ကအိၣ်ဝဲဒၣ်ပှၤကညီ အဝဲဒၣ်60 ဂၤဃၣ်ဃၣ် ဃ့ၢ်နုာ်လီၤဝဲဆူ Bangladesh အထံကီၢ်စ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲန့ၣ် sorry အဂၤ40 ဃၣ်ဃၣ် ဃ့ၢ်နုာ်လီၤဆူ Bangladesh အထံကီၢ်န့ၣ်လီၤ တဲဝဲဒၣ်. ဒီးတၢ်ဂ့ၢ်ဝဲအံၤစ့ၢ်ကီးန့ၣ် Bangladesh ပဒိၣ်တဲဖျါထီၣ်ဝဲဒၣ်လၢတၢ်ကစီၣ်ပူၤစ့ၢ်ကီးန့ၣ်လီၤ. သုးမီၤစိရိၤတဖၣ်အပှၤတဖၣ်အံၤန့ၣ် ဖဲလါမ့ၤ 5 သီ 2024 နံၣ် ဒီးလါမ့ၤ 3 သီ ဒီးလါမ့ၤ 4 သီန့ၣ် ပပာ်ဖှိၣ်ခဲလၢာ်န့ၣ် ဟဲနုာ်လီၤဝဲဒၣ်လါမ့ၤအတီၢ်ပူၤန့ၣ် 120 ဂၤန့ၣ် အပှၤနီၣ်ဂံၢ်န့ၣ်အိၣ်ဝဲဒၣ် မ့ၢ်ပှၤသၢဒူၣ်တဒူၣ်လီၤ. မ့မ့ၢ်ပှၤတၢတဒူၣ်န့ၣ် လၢအဟဲနုာ်လီၤလၢ Bangladesh အထံကီၢ်န့ၣ် အနီၣ်ဂံၢ်အိၣ်ဝဲဒၣ် 330 ဂၤ အဝဲန့ၣ်မ့ၢ်ဒၣ်ဖဲ အဝဲလါ February 15 သီ 2024 အခါန့ၣ် ဒီးမ့မ့ၢ်ပှၤခံဒူၣ်တဒူၣ်န့ၣ် ဟဲနုာ်လီၤဝဲဒၣ်န့ၣ် အဝဲစံၣ်ဒိးဝဲဒၣ်န့ၣ် ပှၤခံဒူၣ်တဒူၣ်န့ၣ်မ့ၢ်နီၤ sorry မ့ၢ်ပှၤခံဒူၣ်တဒူၣ်န့ၣ် အနီၣ်ဂံၢ်ကအိၣ်ဝဲဒၣ် 288 ဂၤန့ၣ် ဟဲနုာ်လီၤဝဲဒၣ်ဖဲလါအ့ဖြ့ၣ် 28 သီ 2024 နီၤ အခါန့ၣ် ခီပညီန့ၣ် ပှၤသ့ၣ်တဖၣ်အံၤဒ်န့ၣ် ဘၣ်တၢ်က့ၤဆှၢက့ၤလၢကီၢ်ပယီၤလံ. ပှၤတၢတသိးဒီးခံသိး အနီၣ်ဂံၢ်ခဲလၢာ်အိၣ်ဝဲဒၣ်618 ဂၤ. ဘၣ်မနုၤအဃိလဲၣ်န့ၣ် Bangladesh အံၤန့ၣ် အဝဲဃ့က့ၤအပှၤလၢပယီၤသုးဖီၣ်အံၤ ဒီးအဝဲ ပယီၤသုးဟဲနုာ်လီၤဒီး အဝဲ Bangladesh ဖီၣ်ဝဲဒၣ်ပယီၤသုး ပယီၤသုးဖီၣ်ဝဲဒၣ် Bangladesh အထံဖိကီၢ်ဖိတဖၣ်န့ၣ် အဝဲလဲၤဝဲဒၣ်ဒီးပယီၤသုးအံၤမ့ၢ်နီၤ. ခီပညီန့ၣ် ခီဖျိ Bangladesh အံၤန့ၣ် တဘၣ်သးမၤဘံဘူသးစ့ၢ်ကီးဒီးကီၢ်ပယီၤတၢ်ဒုးဘၣ်မ့ၢ်နီၤ. တၢ်တခါအံၤမ့ၢ်လီၤမ့ၢ်နီၤ တၢ်လၢနမၤဘံဘူနသးထံကီၢ်ဂ့ၢ်တၢ်ဒုးယဲန့ၣ် အဝဲ ပြဿနာ ထီမးအဃိန့ၣ် တဘၣ်သးမၤဘံဘူစ့ၢ်ကီးဘၣ်. ဘၣ်ဆၣ်သနာ်က့န့ၣ် အဝဲဒၣ်ခဲခဲအံၤန့ၣ် ဟဲနုာ်လီၤကဒီးဝဲဒၣ်ခဲလၢာ်ခဲဆ့120ဒီးလံမ့ၢ်နီၤ ဟဲစံၣ်လီၤကဒီးလံတဝီညါအံၤမ့ၢ်နီၤ. အဃိန့ၣ် Bangladesh ခိၣ်နၢ်သ့ၣ်တဖၣ်ဒ်န့ၣ် ဖီၣ်ဃံးဝဲတဝီညါဒိတစဲး မၤဝဲဒ်သိးကဟံးဝဲဂ့ၢ်ဝီဖိစၢ်ခီပညီန့ၣ် လၢညါန့ၣ် ပှၤတူၢ်လိာ်ဝဲသ့ၣ်ဟဲနုာ်လီၤ ဘၣ်ယဲယထံၣ်လၢတၢ်ဂီၤမူတခါန့ၣ် တဝီညါပှၤမၤနၤနီၤ အကျိသဲးမတၤသဲးန့ၣ် ပှၤသ့အကစၢ်န့ၣ် ပှၤဆီၣ်သံးပိၢ်ပှၤဃါဝဲသ့ၣ်ကကါလီၤမ့ၢ်နီၤ. ဘၣ်မနုၤဝဲတဘျီတ့ၢ်ခါန့ၣ် မၤနၢၤအီၣ်ဃီဘၣ်ပှၤကညီအိၣ်မ့ၢ်နီၤ တၢ်လၢမီၤစိရိၤတဖုမ့ၢ်နီၤ မၤနၢၤအီၣ်ကွၢ်ကီးလၢပအိၣ် ဒွဲၣ်ဝဲဒၣ် Rohingya ဖိဘၣ်န့ၣ် ဘၣ်ဟးစံၣ်ဒီဒူၣ်ဒီထၢမ့ၢ်နီၤ. တၢ်ဂ့ၢ်တၢ်ကျိၤဝဲန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤခံခါတခါလၢတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. အဃိန့ၣ် တဟါညါအံၤ တၢ်ကစီၣ်တၢ်ဂ့ၢ်တၢ်ကျိၤဒီပုၢ်ဒီဝဲၢ် မ့ၢ်ဒၣ်ထဲအံၤလီၤ. တၢ်ဂုၤအဂၤလီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ် မ့ၢ်ဒၣ်တၢ်ကဲထီၣ်သးတခါလၢတၢ်နီၣ်သိလ့ၣ်တကျၢၤတခါဒီး အဝဲဒၣ် တၢ်ဂ့ၢ်ခံခါတခါန့ၣ် ပသ့ၣ်ညါဘၣ်ဝဲဒၣ်လၢ ဘၣ်ဃးလၢ ပယီၤသုးလၢ AA တကပၤန့ၣ် လဲၤဃ့ၢ်နုာ်လီၤအါထီၣ်ဝဲဒၣ်ဆူ Bangladesh အကီၢ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤသ့ၣ်တဖၣ်မ့ၢ်အိၣ်ကဒီးတမံၤမံၤန့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ် ဆူမဲာ်ညါတပီၢ်တတီၢ်နီၤ ကီၢ်ဒီးခဲမုၢ်ဆ့ၣ်မးဒီးတၢ်ကစီၣ်လၢတၢ်အိၣ်သးလၢပှၤကညီဖိချါအိၣ်ဒ်လဲၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.